နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, အဝဲဒၣ်တၢ်ဂီၤမူတခါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. နီၤကဲ အဝဲဒၣ်ကလဲၤဆိလၢပှၤတိခိၣ်တဒူၣ် ပှၤတိခိၣ်တဂၤ နီၤ, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ 37,779 ဘး ဒီးအဝဲ 82 စတၢၣ် နီၤ, 37,779 ဘးဒီး 82 စတၢၣ်. အဝဲပှၤမၤစၢၤတၢ်တဂၤအံၤန့ၣ် ဝံသးစူၤ အ 82 စတၢၣ်ခါန့ၣ် အထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 37,779 ဘးန့ၣ်လီၤ. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် အဝဲတပာ်ဖျါအမံၤဘၣ်နီၤ, ဘၣ်ဆၣ်နာ်က့ဒီး အဝဲအိၣ်တၢ်လီၢ်န့ၣ်လၢ Green Forest လၢ Arkansas နီၤ. စ့တခါအံၤန့ၣ် အဝဲမၢလီၤဃာ်ယၤ တဲဝဲမၢမၤစၢၤဝဲဒၣ်သုးခိၣ်အဲၣ်စ့ဝါအတၢ်အီၣ်ပှဲၤန့ၣ် 27,779 ဘး. ဝံၤဘျီအစ့အိၣ်တ့ၢ်က့ၤတမၢန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၤ ပှၤဆှၢဃီၤတၢ်မၤစၢၤလၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢ Green Forest နီၤ Arkansas ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤ ဆှၢဃီၤဝဲဒၣ်စ့ 283,047 ဘး ဒီးအစတၢၣ် 90 နီၤ, အစတၢၣ် 90 ခါန့ၣ် ပှၤဟ့ၣ်ဝဲထီၣ်ဘးတဘးနီၤ, အဃိသတးဒီးန့ၣ်ဒီး ဒိးန့ၢ်ဘၣ်ဝဲဒၣ်စ့ 283,048 ဘးနီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ မုၢ်ဂၤမုၣ်နီၤ ဒီးအသကိးသ့ၣ်တဖၣ်နီၤ, အိၣ်ဝဲဒၣ်တၢ်လီၢ်န့ၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤနီၤ အဝဲမၢလီၤဃာ်ယၤ တဲဝဲမၤစၢၤဝဲသုးက့တၢ နီၤ သုးခိၣ် Rambo အစုပှ့ၤ နီၤ, အခီပညီန့ၣ်ဒီး အဝဲဒၣ်သုးက့တၢအစုပှ့ၤနီၤ, စ့သ့ၣ်တဖၣ်အံၤ မၢဆှၢဝဲဒၣ်လၢသုးခိၣ် Rambo အစုပူၤခဲလၢာ်န့ၣ် 260,000 နီၤ. တၢ်တခါအံၤန့ၣ် ယတဆှၢန့ၢ်ဘၣ်အီၤဒံးဘၣ်, ဘၣ်မနုၤအဃိသတးလဲၣ် ယဘၣ်ဟံးန့ၢ်စ့တခါအံၤ လဲၤဖၢနုာ်လၢ bank ပူၤ ဝံၤဘျီမးနီၤ, ယဘၣ်လွဲနုာ်ကဒီးလၢသုးခိၣ် Rambo အအိၣ်တဘျီကဒီးနီၤ. အဝဲအံၤန့ၣ်ဒီးသုးခိၣ် Rambo နီၤ သုးက့တၢအစုပှ့ၤ 260,000, စ့အိၣ်တ့ၢ်က့ၤ 23,048 ဘးန့ၣ် အဝဲဟ့ၣ်လီၤယၤနီၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်မုၢ်ဂၤမုၣ်နီၤ ဒီးအသကိးသ့ၣ်တဖၣ်အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤ အဝဲကဲဝဲတဒူၣ်နီၤ, ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 156,008 ဘး, 156,008 ဘး. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ ကိမံစီၤနီၤ, ဒီးအသကိးသ့ၣ်တဖၣ်အိၣ်ဝဲဒၣ်ကီၢ်န့ၣ်လၢ Singapore နီၤ, ကိမံစီၤ ဒီးအသကိးသ့ၣ်တဖၣ်အိၣ်လၢ Singapore နီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါအတၢ်ချံတၢ်သၣ်ပှ့ၤခဲလၢာ်နီၤ, ခီပညီ 156,008 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် ကိမံစီၤ ဒီးအသကိးသ့ၣ်တဖၣ်အိၣ်လၢကီၢ် Singapore အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 225,574 ဘး ဒီး 94 စတၢၣ်နီၤ, 94 ခါန့ၣ် တဒိးန့ၢ်ဘၣ်စ့ဘၣ်နီၤ, န့ၢ်ဘၣ်ဝဲဒၣ်စ့ 225,574 ဘးလီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် မုၢ်ဂၤကဲဖျ့ နီၤ, အဝဲဒီးအပှၤဟံၣ်ဖိဃီဖိ အိၣ်ဝဲဒၣ်တၢ်လီၢ်န့ၣ်လၢ South Dakota နီၤ, လၢကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် မုၢ်ဂၤကဲဖျ့မၢလီၤဃာ်ဝဲဒၣ် မၤစၢၤဝဲဒၣ်သုးခိၣ် Harry လၢကဘှီဝဲဒၣ်တၢ်ဆါဟံၣ်တဖျၢၣ်အဂီၢ်န့ၣ် 200,000 ဘးနီၤ, 200,000 ဘး. ဝံၤဘျီန့ၣ်နီၤ အစ့ဆူမဲာ်ညါတခါန့ၣ် မၢမၤစၢၤဝဲဒၣ်သိၣ်ဒူနီၤ လၢဟ့ၣ်လီၤသးလၢကီၢ်ကြ့ၣ်အတၢ်ဒုးတဂၤန့ၣ် အိၣ်ဝဲဒၣ်တဂၤနီၤ, တမၢနီၤ လၢအဝဲဒၣ်သုးခိၣ်မတၤတဂၤလဲၣ်အပှၤနီၤ, တၢ်တဂၤန့ၣ် မၢဟ့ၣ်လီၤမၤစၢၤဝဲဒၣ်တမၢ, ဝံၤဘျီန့ၣ် အစ့အိၣ်တ့ၢ်က့ၤဝဲ 10,574 ဘးန့ၣ် ဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤကဲဖျ့ ဒီးအဟံၣ်ဖိဃီဖိနီၤ အိၣ်ဝဲဒၣ်လၢ South Dakota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အံၤတဂၤအံၤ ဆှၢဃီၤဝဲဒၣ်စ့ 30,097 ဘး ဒီး 76 စတၢၣ်, 76 စတၢၣ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 30,097 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ အိၣ်ဝဲဒၣ်ခဲလၢာ်န့ၣ်သၢဂၤနီၤ, နီၢ်တူၢ်တဂၤ မၤစၢၤဝဲဒၣ်သၢပီၢ်, ဝံၤဘျီန့ၣ်ဒီး ဖါပယၤမူ မၤစၢၤဝဲဒၣ်သၢပီၢ်, ဝံၤဘျီန့ၣ်ဒီး ဒ့မုၣ်ဆံး မၤစၢၤဝဲဒၣ်ခံပီၢ်နီၤ. စ့သ့ၣ်တဖၣ်အံၤန့ၣ်လၢအဝဲဒၣ်အမဲရကၤစ့နီၤ. စ့ ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤနီၤ. စ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤနီၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါ အဆ့ကၤဒီသဒၢအပှ့ၤန့ၣ် 2.5 မၢ, 2.5 မၢ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 297,000 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်တူၢ်နီၤ, ဝံၤဘျီန့ၣ်ဒီး ဖါပယၤမူ, ဝံၤဘျီန့ၣ်ဒီး ဒ့မုၣ်ဆံး အိၣ်ဝဲဒၣ်လၢ Chapel Hill, North Carolina ကီၢ်အမဲရကၤသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 2.2 မၢ 74 ဘး ဒီးအစတၢ် 90 နီၤ, စတၢ် 90 နာ်က့ တန့ၢ်ဘၣ်စ့ၢ်ကီးဘၣ်နီၤ, န့ၢ်ဘၣ်ဝဲဒၣ်စ့ 2.2 မၢ 74 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်နီၤ ကိးလီၤအမံၤလၢ Oregon ကီၢ်သူလ့ၤ Army နီၤ, Oregon ကီၢ်သူလ့ၤ Army နီၤ ကီၢ်အမဲရကၤနီၤ. စ့သ့ၣ်တဖၣ်အံၤ အဝဲမၢလီၤဃာ်ယၤ တဲဝဲမၢမၤစၢၤဝဲဒၣ်ဖုချၢၣ်နီၤ ဒီးအသိၣ်ဒူသ့ၣ်တဖၣ် အတၢ်လိၣ်အဂီၢ် 200,000 ဘးန့ၣ်လီၤ. 200,000 ဘး မၤစၢၤဖုချၢၣ်နီၤ, သုးခိၣ်ဖုချၢၣ်. ဝံၤဘျီန့ၣ် အစ့အိၣ်တ့ၢ်က့ၤ 274,000 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Oregon ကီၢ်သူလ့ၤ Army နီၤ ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤဆှၢဃီၤဝဲဒၣ်စ့ 148,017 ဘး ဒီး 72 စတၢ်, 72 စတၢ်ဒီးထုးထီၣ်တန့ၢ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 148,017 ဘးနီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခံဂၤနီၤ, တိခိၣ်တဂၤန့ၣ် နီၢ်အဲၣ်ဆၢမိၢ် မၤစၢၤဝဲဒၣ်တပီၢ်, ဝံၤဘျီန့ၣ်ဒီး ဖိဒါဝါ မၤစၢၤဝဲဒၣ်သၢပီၢ်နီၤ. ပှၤခံဂၤအံၤအိၣ်ဝဲဒၣ်လၢ Houston, Texas ကီၢ်အမဲရကၤနီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤ မၤစၢၤဝဲဒၣ်သုးခိၣ်အဲၣ်စ့ဝါအတၢ်အီၣ်ပှ့ၤန့ၣ် 133,017 ဘး, 133,017 ဘး. ဝံၤဘျီန့ၣ်ဒီး အဝဲဟ့ၣ်လီၤယၤဒီးပှၤထုးစ့လဲခံဂၤန့ၣ် တမၢယဲၢ်ပီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်အဲၣ်ဆၢမိၢ်ဒီးဖိဒါဝါ အိၣ်ဝဲဒၣ်လၢ Houston, Texas ကီၢ်အမဲရကၤ အတၢ်မၤစၢၤန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမံၤပှၤသၣ်နီၤ လၢအဆှၢဃီၤဝဲဒၣ်တၢ်မၤစၢၤလၢတနံၤညါအံၤန့ၣ်လီၤ. အိၣ်ဝဲဒၣ်ပှဲၤအံၤလီၤ. ဒီးစံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ လၢသုအဲၣ်ဘၣ် သိၣ်ဒူသ့ၣ်တဖၣ်နီၤ လၢအဟ့ၣ်လီၤသးနီၤ လၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်အဃိဒီး သုဆှၢဃီၤဝဲဒၣ်တၢ်မၤစၢၤနီၤ မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသုနီၤ မၤလၢမၤပှဲၤက့ၤသုတၢ်လၢာ်သ့ၣ်တဖၣ်နီၤ လၢလၢပှဲၤပှဲၤ ထူးထူးတီၤတီၤ သုကန့ၢ်ဘၣ်က့ၤအစးသ့ၣ်တဖၣ်အစးနီၤ အါန့ၢ်ဒံးအလီၢ်သ့ၣ်တဖၣ်န့ၣ်တက့ၢ်နီၤ. အဝဲအံၤမ့ၢ်ဝဲဒၣ်ကျိၣ်စ့နီၤ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.